အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲယပှၤကလုာ်ပှၤကညီဖိခဲလၢာ်, တနံၤညါအံၤဒုး ဖုကဘုးဟဲဂၤလံနီၤ, ဘၣ်ဃးလၢတၢ်ပဲာ်ထံနီၤဖးဒုးဒီး တတဲလၢၤဖးယံၤဘၣ်. နာ်က့ ပမ့ၢ်တဲန့ၣ် မၤသးဒ်သိးပတီၢ်တၢ်တဃာ်လီၤ, ပဃုတီၢ်န့ၢ်တၢ်တဃာ်လီၤ. နာ်က့ဒီးတၢ်ခါယကနၣ်တ့ၢ်ယံာ်တီၤထီဘျီယဘၣ်တဲ, နာ်က့ဒီးပှၤလၢအမ့ၢ်ကနၣ်မ့ၢ်တဘၣ်သူၣ်ဘၣ်သးတူၢ်လိာ်ဝဲမ့ၢ်တသ့ကျါန့ၣ် တလိၣ် comment ဘၣ်နီၤ, ကိးယၤလၢ ဖိလၢ Messenger န့ၣ် ကိးသ့လီၤနီၤ, တၢ်ခွဲးတၢ်ယာ်လီၤ. မ့မ့ၢ်လၢ comment တခါဒုး အတမ့ၢ်တၢ်လၢအဘၣ်စ့ၢ်ကီးဘၣ်မး. အဃိန့ၣ်ဒီး ပှၤအါဂၤမ့ၢ်ထံၣ်ဝဲလီၤ မ့ၢ်ကွၢ် comment လီၤ ဖုကဘုးဝဲဒၣ် ထးမဒါလီၤဒီး ဒီးထးမဒါဒုးမ့ၢ်, နာ်က့န့ၣ် တၢ်လၢယအဲၣ်ဒိးတဲဟီန့ၣ် ဒ်အံၤနီၤ, ပပှၤကလုာ်ပှၤကညီနီၤ, ကယဲၢ်မုၢ်ကရူၢ်ကရၢ ကးထီၣ်လၢ ကရၢမိၢ်ပှၢ်ဒီး ပကတဲတ့ၢ်မးလၢ ကရၢလီၤမုၢ်လီၤဖးဒုးအိၣ်ထီၣ်ဝဲအကရၢသ့ၣ်တဖၣ်န့ၣ်နီၤ, နလိၣ်ဘၣ်နထံနကီၢ်နတၢ်သဘျ့လီၤ. ကဲ, မၢ BGF ဒုး ထံၣ် BGF န့ၣ် ပှၤကရၢဂၤကွၢ်ကၠိန့ၣ် အကန့ၢ်ဧါ. မၢ DKBA ဒုး အဂၤကျါန့ၣ် အိၣ်ဝံကၠံဝံခီၣ်ကွၢ်ကၠိ အန့ၢ်ဧါ. မၢ KTLA ဒုး အဂၤန့ၣ်ကွၢ်ကၠိခဲလၢာ်န့ၣ် အန့ၢ်ဧါ. မၢ KNDO ဒုး အဂၤန့ၣ်ကွၢ်ကၠိခဲလၢာ်န့ၣ် အန့ၢ်ဧါ. နီၤ, တၢ်လၢယအဲၣ်ဒိးတဲ ဒီးပသးပှၢ်ကီလံဒီး ပအိၣ်မူပလဲၤခီဖျိ တၢ်ကီတၢ်ခဲပဘၣ်ကွၢ်ဆၢၣ်မဲာ် ကးထီၣ်လၢဖၠးလၢဖၠးဒီး ပတုၤလၢခဲအံၤန့ၣ် နဆိကမိၣ်ပတၢ်လဲၤခီဖျိအိၣ် တၢ်ကူၣ်ဘၣ်ကူၣ်သ့မ့ၢ်တအိၣ်နၤ, ယတဲတလီၢ်လီၢ်လီၤနီၤ. အဃိန့ၣ်ဒီး တၢ်လၢလီၤလီၤဆီဆီ ယအဲၣ်ဒိးတဲက့ၤလၢ ပခိၣ်ပနၢ်တခါန့ၣ်, ပခိၣ်ပနၢ်အတၢ်မၤဒ်လဲၣ်ဒ်လဲၣ် ဒီးပှၤတဲလၢ NCA န့ၣ် လီၤမၢ်လံ ဟါမၢ်လံ ဒီးပှၤယၢၤထီၣ်ဒ် NCA, NCA န့ၣ်မ့ၢ်အမၤသးဒ်လဲၣ်, ဒီးယနၢ်တပၢၢ်ဘၣ်နီၤ. မ့ၢ်ခိၣ်နၢ်လၢအလဲၤတ့ၢ် NCA ကျါမ့ၢ် အဂ့ၤတဲာ်လံအတတဲာ်ဧါ, အစ့လီၤဒ်အဂ့ၤတစ့လီၤ ယတသ့ၣ်ညါဘၣ်မး. အဃိန့ၣ် NCA ကတၢၢ်ကတၢၢ်ဝဲတသ့နီတဘျီဘၣ်. တၢ်ဂ့ၢ်မိၢ်ပှၢ်တၢ်လၢအရ့ဒိၣ်ကါဒိၣ်န့ၣ် ယအဲၣ်ဒိးတဲ ယအိၣ်သုးက့ 5 တမ့ၢ်လၢယအိၣ်ဃူသုးက့ 5 ယခိၣ်ယနၢ်သုးက့ 5 ဘၣ်. ပကွၢ်က့ၤလၢ ပသုးရိၣ်မဲခိၣ်ခံ ပှၤကိးလၢဖုဘီဖုဘီန့ၣ် ပှၤသ့ၣ်ညါကိးဂၤဒဲးလီၤ. အဝဲခဲအံၤဘၣ်တၢ်ပဲာ်ထံနီၤဖး တၢ်ထံၣ်ကမူထံၣ်ကမၣ် လၢမၤသကိးတၢ်ဒီးဒုၣ်ဒါမ့ၢ် မၤတၢ်ဒီးမုၢ်ကျိၤဝဲၤ မၤအီၣ်မုၢ်ကျိၤဝဲၤကွာ်နီၤ. ယတဲတ့ၢ်တလီၢ်လီၢ်လီၤ. သုမ့ၢ်ပာ်လီၤသုသးလၢသုဆီၣ်ထွဲမၤစၢၤသုးက့ 5 သုးရိၣ်မဲခိၣ်ခံ တၢ်ခဲလၢာ်ခဲဆ့နီၤ လၢသုးအတၢ်လိၣ်တၢ်ပီးတၢ်လီ ဒီးတၢ်အီၣ်တၢ်အီတၢ်ဒီသဒၢတၢ်ခဲလၢာ်ခဲဆ့ သုမၤမ့ၢ်လၢမ့ၢ်ပှဲၤန့ၣ် တဲဆါစ့ၢ်ကီးဖုဘီဟီ တဲ အလီၢ်မ့ၢ်အိၣ်လၢသုတဲသ့ နမ့ၢ်ထိၣ်သတြီၤက့ၤခဲလၢာ်ခဲလၢာ် သုးရိၣ်မဲခိၣ်ခံ ဖုဘီ နီၤ, KNLA ဒီး KNLA လီၤ. အမံၤတအိၣ်လၢ PC ဘၣ်, အမံၤတအိၣ်လၢ DKBA ဘၣ်, အမံၤတအိၣ်လၢ အဝဲ BGF ဘၣ်, အမံၤတအိၣ်လၢတၢ်နီတဂၤမံၤဘၣ်, အမံၤအိၣ်ဒၣ် KNLA လီၤ, သုးရိၣ်မဲခိၣ်ခံလီၤ. ဘၣ်မနုၤသုဘၣ်ထံၣ်ကမူထံၣ်ကမၣ်ဃုကမဲာ်ဃုဆဲးခွဲးယီၤန့ၣ်လဲၣ်. တသ့ဖဲအသ့, ယကွၢ်ဒီးအကျဲးစၢးဝဲလၢအဂ့ၤကတၢၢ်လီၤ. ဒီးသုထံၣ်အၢထံၣ်သီပာ်ဒ့ၣ်ပာ်ကမၣ်ညီတဘၢဘၢန့ၣ်နီၤ. နဆိကမိၣ်လၢဖုဘီ, သုဆိကမိၣ်လၢဖုဘီအဃိန့ၣ် သုကီၢ်သူလ့ၤကလီၤပှီၢ်ဧါ. အတလီၤပှီၢ်ဘၣ်. လၢဖုဘီအတၢ်ရဲၣ်တၢ်ကျဲၤ အတၢ်ဖံးတၢ်မၤ အတၢ်တီခိၣ်ရိၣ်မဲအဃိန့ၣ် သုကန့ၢ်က့ၤထံန့ၢ်က့ၤကီၢ် အတန့ၢ်ဘၣ်. ယသံကွၢ်ဒီးယစံးဆၢတဂၤလဲၣ်. နသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကီၢ်ဆၣ်နွံဘ့ၣ်နီၤ, ကညီဒီကလုာ်စၢဖှိၣ်ကရၢ တၢ်ပာ်ဖှိၣ်မၤသကိးမးန့ၣ်ဒီး တၢ်ကဲထီၣ်လိၣ်ထီကအိၣ်လီၤ. သုယူတခီဒ့ သုယူတခီပာ်ညီရုၢ်ရုၢ်ရုၢ် သုကမၤကၢ်လီၤ. လဲၤအိၣ်လၢဖုဘီအလီၢ်န့ၣ်, သုမ့ၢ်အိၣ်ဘၣ်လၢဖုဘီအလီၢ်န့ၣ် သုသ့ၣ်ညါဘၣ်ဖုဘီအဂ့ၢ်လီၤ. ဖုဘီတၢ်ဖံးတၢ်မၤ ဖုဘီတၢ်တိာ်တၢ်ရဲၣ်တၢ်ကျဲၤလီၤ. သုတဲတမှံ သုတဲကၠီၤကျီ, က့ၤအိၣ်လၢဖုဘီအလီၢ် က့ၤအိၣ်လၢခိၣ်နၢ်အလီၢ်န့ၣ် နဟါ တၢ်ဒ်သိးနကအီၣ်ဘၣ်ကုၢ်အဂီၢ်န့ၣ် နဘၣ်ရ့ဒီးဘျၢၣ်က့ၤ. နဒုၣ်နဒါန့ၣ် သုးမီၤစိရိၤန့ၣ် နဆိကမိၣ်ဆံးအီၤတသ့ဘၣ်, နဆိကမိၣ်ဒိၣ်အီၤတသ့ဘၣ်. နကမၤတၢ်တပျၢ်န့ၣ် အဝဲကမၤဝဲတချံ, နကမၤတချံန့ၣ် အဝဲကမၤလၢခံချံသၢချံ, တုၤဘၣ်ဆိကမိၣ် သုကဒုးလီၤဃံၤထဲ သုပှၤကလုာ်သုခိၣ်သုနၢ်န့ၣ် အလီၢ်အိၣ်ဧါ, သုဆိကမိၣ်ကွၢ်နီၤ. ဟူထီၣ်ဒီး သးမ့ၢ်အိၣ် KTLA ဒီးတဲဆူတဲဆါညီကရၢလၢအဂၤ, မ့ၢ်သးအိၣ် DKBA ဒီးတဲဆါညီလၢကရၢအဂၤ, သးမ့ၢ်အိၣ်လၢ BGF ဒီးတဲဆါညီကရၢအဂၤ, သးမ့ၢ်အိၣ် KTLA ဒီးတဲဆါကညီကရၢလၢအဂၤန့ၣ်, အန့ၣ်ပှၤကညီဖိအတၢ်အိၣ်မူ, တမ့ၢ်ပှၤဂုၤပှၤဂၤတၢ်အိၣ်မူဘၣ်, ပှၤကညီဖိအတၢ်အိၣ်မူ ဒ်န့ၣ်ဧါ, ဒ်န့ၣ်ဧါ, ယတအိၣ်ဃူပှၤနီတကဖု, ယတဒုးယဲၢ် ယတစံးပှၤနီတကဖုဘၣ်, ယဲနယၤန့ၣ် ယတဲလိၤလိၤလီၤ. တိၢ်နီၣ်ဃာ်နီၤ, မ့ၢ်ဘၣ်ဒီးဟံးန့ၢ်လီၤ, မ့ၢ်ကမၣ်ဒီးတၢၢ်ကွံာ်လီၤ. တၢ်လၢပတကြၢးတဲဘၣ်န့ၣ် လၢသုးက့ယဲၢ်လၢဖုဘီတၢ်အိၣ်သးန့ၣ် တၢ်လၢပတကြၢးတဲဘၣ်န့ၣ် အိၣ်ဒီဒူၣ်ဒီထၢလီၤ. လၢပသုးမုၢ်သံၣ်ဘိပခိၣ်ပနၢ်တၢ်ဘံၣ်တၢ်ဘၢအဂီၢ်န့ၣ် တကြၢးလၢပဘၣ်တဲဘၣ်န့ၣ် အိၣ်ဒီဒူၣ်ဒီထၢလီၤ. သုတသ့ၣ်ညါတၢ်နီတမံၤဘျီ နတသးကမၤဒံးလီၤ. ဖုဘီန့ၣ်လၢအထံအကီၢ်အပှၤကလုာ်အဂီၢ် လၢတၢ်ဒီသဒၢအဂီၢ်န့ၣ် အဖီၣ်လိာ်စုမၤသကိးတၢ်ဒီး မတၤဒူၣ်မတၤထၢ ကရိၣ်မနုၤကရၢမနုၤ ကလုာ်ဂၤမနုၤကလုာ်ဂၤမနုၤလဲၣ်န့ၣ် ဃုသ့ၣ်ညါအီၤသၢ သုတဃုသ့ၣ်ညါ ဒုးဟီ KTLA မ့ၢ်ပာ်လီၤသးလၢ ယၤယဒုးန့ၢ်ထံဒုးန့ၢ်ကီၢ်လီၤ ကီၢ်သူလ့ၤအမ့ၢ်လီၤန့ၣ် ဒုးဟီဒုးထဲ KNDO, KTLA န့ၣ် KNDO မ့ၢ်ပာ်လီၤသးလၢ ယၤအံၤယဒိၣ်စိလၢ ကီၢ်သူလ့ၤတဘ့ၣ်အပူၤလီၤန့ၣ် ယကဒုးန့ၢ်ထံဒုးကီၢ်န့ၣ် ဒုးထဲ KNDO န့ၣ် PC မ့ၢ်ပာ်လီၤသးန့ၣ် ဒုးထဲ PC, DKBA မ့ၢ်ပာ်လီၤသးန့ၣ် ဒုးထဲ DKBA န့ၣ် no way. တၢ်ပပှၤကလုာ်လိၣ်ဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိးဒီး မၤဒ်လီၤ. သုဒုၣ်သုဒါ သုးမီၤစိရိၤဃီ တၢ်ရဲၣ်တၢ်ကျဲၤတၢ်တိာ်တၢ်ပညိၣ် အိၣ်ကျဲအဘိဘိ မၤနၤလၢအကပုာ်က့ၤမၤက့ၤ မၤလၢအကၢ်မၤက့ၤဒီး တၢ်ပၢၢ်ဆၢနံၣ် 70 ဘျဲၣ်တီၢ် ပတသ့ၣ်ညါလီၤဒံးပသး ဒုၣ်ဒါန့ၣ် အတၢ်ဖံးအတၢ်မၤအိၣ်န့ၣ် အမၤဝဲလီၤ. ပဝဲပှၤကညီန့ၣ် ပတၢ်မၤအိၣ်ပဘၣ်မၤလီၤ. နဒုၣ်ဒါလၢညါန့ၣ် ဆှၢတၢ်အီၣ်လၢတၢ်ကိၢ်ခါန့ၣ် တၢ်ခုၣ်လံခုၣ်လူ မၤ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  ဖျိတတီၤဘၣ်တတီၤ တတီၤဘၣ်တတီၤလီၤ. အခဲအံၤန့ၣ် လၢဃဲမုၢ်တၢ်စူၤန့ၣ် အဝဲဆီတလဲက့ၤဝဲတၢ်အိၣ်သးမး ခီပညီ အဆှၢတၢ်အီၣ်န့ၣ် ခဲအံၤန့ၣ် ဟဲတုၤလၢချၢၣ်ကၠိလံန့ၣ် သုသ့ၣ်ညါ အန့ၣ်ဒုၣ်ဒါသုးမီၤစိရိၤ သုးပာ်လၢမ့ၢ်အီၤလဲၣ်န့ၣ် အတၢ်ရဲၣ်တၢ်ကျဲၤ အတၢ်တိာ်အတၢ်မုၢ်လၢ်တၢ်တိာ်တၢ်ပညိၣ်န့ၣ် သုသ့ၣ်ညါ သုမ့ၢ်တသ့ၣ်ညါဘၣ်န့ၣ် ကိးလီၤသုသးလၢပှၤကညီဖိတဂ့ၤ. နၢ်ပၢၢ်ဧါ. ပခိၣ်ပနၢ်တၢ်တၢ်မၤတၢ်လဲၤကူၣ်လဲၤကူၣ်လီၤ. ပတထံၣ်ဒံးလၢအတၢ်မၤဂ့ၤ ပတထံၣ်လၢ အဟ့ၣ်လီၤအသးလၢအထံအကီၢ်ပှၤကလုာ် ထံၣ်ညီထံအၢလဲၤလဲၤ နထံရူၢ်ကီၢ်သဲး နပှၤကလုာ်အတၢ်လဲၤကျဲ နထံရူၢ်ကီၢ်သဲး နခိၣ်နနၢ်တၢ်မၤလၢနကမၤလိၤလိၤန့ၣ် နမၤသ့ဧါ. တၢ်လၢနဘၣ်တဲန့ၣ် နတဲသ့ဧါ. နတဲစ့ၢ်ကီးဃီ နမၤထံတၢ်တီတၢ်လိၤခဲ နကီၢ်သူလ့ၤလီၤပှီၢ် နတဲခဲအံၤ နကီၢ်သူလ့ၤလီၤပှီၢ်ခဲမး နတဲခဲမး နကီၢ်သူလ့ၤလီၤပှီၢ်ခဲမးဂီၢ် တၢ်သုတနူၤပၢၢ်သုတနၢ်ပၢၢ်လၢကီၢ် တၢ်ဒီးသုတဲနါစံၣ်နါစိၤ ထံရူၢ်ကီၢ်သဲးန့ၣ် နဆိကမိၣ်အတကွီၣ်အံၣ်ပ့လ့ဖိဒ်အံၤန့ၣ် ကီၢ်ဒီဘ့ၣ် အတၢ်အံၤလိာ်ဆိတံကတၢ်ဘ့ၣ်ဂုာ်ဂုာ်န့ၣ် တၢ်လၢထံရူၢ်ကီၢ်သဲးန့ၣ် အတကွီၣ်လဲၤတကွီၣ်ထီ သုသ့ၣ်ညါ ဟူထီၣ်ဟူထီၣ်ဒီးခိၣ်နၢ်တဂ့ၤ, ဟူထီၣ်ဟူထီၣ်ခိၣ်နၢ်တဂ့ၤ. ဟူထီၣ်ဟူထီၣ်ဒီး သုးခိၣ်နၢၤဒါဒုးအိၣ်ထီၣ် KTLA တဂ့ၤ KNDO KTLA အပှၤအိၣ်ဆီလီၤသး, ပမ့ၢ်ဘၣ်တဲလိၤလိၤသုးက့တဘျုးဘ့ၣ်နီၤ, သုတသ့ၣ်ညါဘၣ်, ဒီးသုတဲဆါ KTLA, KNDO အပှၤအိၣ်လၢသုးက့ပှံၤဘ့ၣ်လဲၣ်, သုတဲဆါ KNDO, သုတသ့ၣ်ညါ, KNLA တၢ်မနုၤမနုၤ မ့မ့ၢ်လၢ PC ဒီး DKBA ခါဒုး ယတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ယတတဲဃုာ်ဘၣ်မး, နာ်က့အဂ့ၢ်လီၤ. ပပှၤကလုာ်လီၤမုၢ်လီၤဖးဖုလဲၣ်တကရိၣ်ရဲၣ်န့ၣ် အမ့ၢ်တထီဒါက့ၤအပှၤကလုာ် အမ့ၢ်ခးက့ၤ, အမ့ၢ်တခးက့ၤအပှၤကလုာ်, တၢ်ဂၤသုးဂၤကၠီတၢ်ထီဒုၣ်ထီဒါ မ့ၢ်တအိၣ်ဘၣ်န့ၣ် ပပှၤကလုာ်လီၤ. နာ်က့မ့မ့ၢ်လၢအလီၤဖးဒီးအထီဒါက့ၤအပှၤကလုာ်ဒီး မၤအၢမၤသီက့ၤအပှၤကလုာ် ထီဒါက့ၤအခိၣ်နၢ်ဒီး no way, ပထၢနုာ်လၢပပှၤကလုာ်ပှၤကညီဖိကျါ အစ့တသ့ဘၣ်မး, မ့ၢ်ဒၣ်တၢ်ကၠီၣ်တြီၤ မ့ၢ်ဒၣ်တၢ်ကးပြါလီၤမး, လီၤတံၢ်မ့ၢ်တလီၤတံၢ်လီၤ. ယဟ့ၣ်ပှၤကိးဂၤဒဲးတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢယတၢ်စံးတၢ်ကတိၤ ယတၢ်ဂ့ၢ်တၢ်ကျိၤ သုသးမံယၤမ့ၢ်တသ့ဘၣ်န့ၣ် ကိးယၤ, ကိးယၤလၢ phone, ကိးယၤလၢ messenger သ့လီၤ. ကိးယၤလၢယ phone, ယ phone နီၣ်ဂံၢ်န့ၣ် 816 560 0873, မၤထါ, တိၢ်နီၣ်, မ့မ့ၢ်လၢယ messenger န့ၣ် ကဘုးခံစှီၤကရဲလီၤနီၤ. ယတမ့ၢ်ပှိၤဘၣ်, ယတမ့ၢ်ပှၤကလုာ်အဂၤဘၣ်, နာ်က့ပတဲလီၤမး တမ့ၢ်လၢပဒိၣ်တၢ်ဆၢခွဲးဆၢမး, ကညီစှီၤ, ကညီစှီၤလီၤ. ကဘုးခံနီၤ, ယအိၣ်ဖျဲၣ်ကဘုးခံအဃိန့ၣ်, ကဘုးခံစှီၤကရဲလီၤနီၤ. တိၢ်န့ၣ်နီၤ, တၢ်ဘျုးကိးဂၤဒဲးလီၤနီၤ, တၢ်ခွဲးတၢ်ယာ်လီၤ, လၢသုဂီၢ်လီၤ. ပှၤလၢထီဒါယၤမ့ၢ်အိၣ်ဒီး ဟဲကိးယၤသ့, နာ်က့တဘၣ်ဒုးလီၤလၢ social media ပူၤ တမ့ၢ်တၢ်လၢအဂ့ၤဘၣ်မး. နဟါ, တိၢ်နီၣ်, မၤထါ, နမ့ၢ်ယိၤထါဖုကဘုး.